နီၢ်ခိအံၤ မ်ကကဲနတၢ်လုၢ်ဟံၣ်, ယွၤအသးကအိၣ်ကဆိးအပူၤကိးနံၤ, ယနီၢ်ခိ ယသူၣ်ယသး စးခဲအံၤ, လၢနဂီၢ် မ်အကဲတၢ်လုၢ်မုၢ်စီဆှံ. မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိး ဟံးန့ၢ်ခွဲးယာ် ဒီးဂဲၤလိာ်အါထီၣ် ခဝ့ၡၢၣ်တၢ်တိာ်ထူလၢ 2023 အဝဲတၢ်တိာ်ထူအဆၢဒိၣ် 7 အခိၣ်တီလၢအမ့ၢ်ဝဲဒၣ် ပာ်ဖှိၣ်သး တၢ်ဟ့ၣ်မူဒါ ဂဲၤလိာ်အိၣ်ဖှိၣ်ထီၣ်ဆူညါလီၤ. ပၢ်ကစၢ် ဖိကစၢ် သးစီဆှံကစၢ်ယွၤသၢဂၤတဂၤဃီ တၢ်ဟ့ၣ်မူဒါအပူၤန့ၣ်န့ၣ် ပမ့ၢ်ဂဲၤလိာ်ဒီး အဝဲတၢ်အိၣ်ဖှိၣ်ကဒိၣ်ထီၣ်ဆူညါအံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နဆှၢပှၤ နဆိၣ်ဂ့ၤပှၤ နအိၣ်ဒီးပှၤ လၢတၢ်ကီတၢ်ခဲ တၢ်တမံၤတံာ်တာ်အပူၤဘၣ်ဆၣ်က့န့ၣ်ဒီး ပမၤလိဘၣ်က့ၤ ခဝ့ၡၢၣ်တၢ်တိာ်ထူလၢပကွဲးပာ်တ့ၢ်ဃာ် ဒီးသုတကဲထီၣ် တၢ်လၢပှၤသူၣ်ပ့ၤနီၣ်သးပ့ၤနီၣ်တဂ့ၤဒီး ပမၤသ့ၣ်နီၣ်ထီၣ်က့ၤလိာ်ပသး, ကစၢ်ယွၤကအိၣ်ဒီးပှၤ ကစၢ်ယွၤဆိၣ်ဂ့ၤက့ၤပှၤလၢခရံာ်ကစၢ်အမံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ခဝ့ၡၢၣ်တၢ်တိာ်ထူလၢမ့ၢ်ဝဲဒၣ် ဟံးန့ၢ်ခွဲးယာ်ဒီးဂဲၤလိာ်အါထီၣ် အဝဲ 2023 အမီထိၣ်န့ၣ်, အဝဲအံၤန့ၣ်န့ၣ် အဆၢဒိၣ် 7 အံၤန့ၣ် တဲလၢပာ်ဖှိၣ်သး တၢ်ဟ့ၣ်မူဒါ ဂဲၤလိာ်အိၣ်ဖှိၣ်ထီၣ်ဆူညါအံၤန့ၣ်လီၤ. ပၢ်ကစၢ် ဖိကစၢ် သးစီဆှံကစၢ် ယွၤသၢဂၤတဂၤဃီ အတၢ်အိၣ်ဒီးပှၤ အတၢ်ဆိၣ်ဂ့ၤပှၤ အတၢ်လဲၤတၢ်ဒီးပှၤ ကဟုကယာ်ပှၤ နဲၣ်လိပှၤ ပၢဆှၢပှၤ ဟ့ၣ်ပှၤတၢ်ဂံၢ်တၢ်ဘါအပူၤ ဒ်ပၢ်ကစၢ် ဖိကစၢ် သးစီဆှံအတၢ် ခီပညီန့ၣ် အတၢ်ဒုးဆူၣ်ထီၣ်ပဂံၢ်ပဘါအသိးန့ၣ်ဒီး ပမ့ၢ်ဂဲၤလိာ်သပှၢ်ပှၢ်ဒီး အဝဲန့ၣ်တၢ်အိၣ်ဖှိၣ်ကဒိၣ်ထီၣ်ဆူညါအံၤန့ၣ်လီၤ. တၢ်နီၤဖးတၢတမံၤအံၤန့ၣ်န့ၣ် သးသၣ်သးဟ့လၢပှဲၤန့ၣ် ဘီမုၢ်အိၣ်ဖှိၣ်ဒိၣ်ထီၣ်စ့ၢ်. တၢ်မၤလိတၢ်နီၤဖးတၢတမံၤ သးအတၢ်သၣ် ဒီးသးအတၢ်ဟ့ၣ် အဝဲပမ့ၢ်ဒိးန့ၢ်ဘၣ်အီၤလၢလၢပှဲၤပှဲၤန့ၣ်ဒီး အဝဲဘီမုၢ်အိၣ်ဖှိၣ်ဒိၣ်ထီၣ်စ့ၢ်လီၤ. အဝဲပှၤခရံာ်ဖိလၢအစူၢ်က့ၤနာ်က့ၤတၢ် ကိးဒံကိးနီၢ်ဂၤဒဲးအဂီၢ်န့ၣ် အိၣ်ဒီးသးအတၢ်သၣ် လၢအမ့ၢ်ဝဲဒၣ် သးအတၢ်သၣ်ခွံမံၤန့ၣ် အဝဲတမံၤဃီလီၤ. အဃိသတးန့ၣ်ဒီး သးအတၢ်သၣ် သးအတၢ်ဟ့ၣ် သးအတၢ်ဟ့ၣ်အံၤန့ၣ် အိၣ်ဖျါဝဲဒၣ်လၢ အခီပညီ 1 ကရံၣ်သူး အဆၢဒိၣ် 12 လံာ်ရိမ့ၤအဆၢဒိၣ် 12 မ့မ့ၢ်သးအတၢ်သၣ်န့ၣ် မ့ၢ်ဝဲဒၣ် အခီပညီန့ၣ် တၢ်ကတိၤတၢ်လၢဝံအကျိာ် တၢ်ကတိၤတၢ်လၢ တၢ်ကူၣ်သ့ အဝဲစ့ၢ်န့ၣ်န့ၣ် လၢဘၣ်ဃးဒီးတၢ်ပၢတၢ်ဆှၢ တၢ်ကွၢ်သိ ပှၤကွၢ်သိ ပှၤပၢဆှၢ တၢ်မၤတၢ်လီၤလး တၢ်စူၢ်တၢ်နာ် အဝဲစ့ၢ်ခဲလၢာ်ခဲဆ့ ဝံအကျိာ်ပျ့ၤအကျိာ် အဝဲစ့ၢ်ခဲလၢာ်ခဲဆ့န့ၣ်မ့ၢ်သးအတၢ်ဟ့ၣ်န့ၣ်လီၤ. စီၤပီလူးစံးဝဲဒၣ် မ့မ့ၢ်သးအတၢ်သၣ်န့ၣ် မ့ၢ်တၢ်အဲၣ်တၢ်ကွံ တၢ်သူၣ်ခုသးခု တၢ်ဃူတၢ်ဖိး တၢ်ဝံသးစူၤ တၢ်သူၣ်စူၤသးစူၤ တၢ်မၤဂ့ၤတၢ် တၢ်စူၢ်တၢ်နာ် တၢ်ဆီၣ်လီၤပသး တၢ်ကီၤသူၣ်ကီၤသးတဖၣ်န့ၣ်လီၤ. သးအတၢ်သၣ်အံၤ မ့ၢ်ဝဲသးအကံၢ်အစီနွံမံၤ ပာ်ဖှိၣ်ထီၣ်အသးဒီး မ့ၢ်ဝဲတၢ်တမံၤဃီတဖျၢၣ်ဃီန့ၣ်လီၤ. ဒ်တခိၣ်သၣ်တဖျၢၣ်အပူၤ အိၣ်ဝဲဒၣ်ဒီးအညၣ်အထူၣ်အဖံး အတၢ်နၢမူအဝံၣ်အဆၢအချံအထံ ဒီးတၢ်မူအိၣ်ဝဲလၢအဝဲဒၣ်အပူၤ အဝဲခဲလၢာ်ခဲဆ့န့ၣ်မ့ၢ်ဒၣ်တၢ်တမံၤဃီလီၤ. တၢ်လၢသးအတၢ်သၣ်န့ၣ်န့ၣ် မ့ၢ်ဝဲဒၣ် Christian maturity ပှၤခရံာ်ဖိအတၢ်ဒိၣ်တုာ်ခိၣ်ပှဲၤလီၤ. မ့မ့ၢ်သးအတၢ်ဟ့ၣ်အီၤန့ၣ်န့ၣ် အဝဲမ့ၢ်ဝဲဒၣ် Christian service ခရံာ်ဖိလၢတၢ်ဖံးတၢ်မၤအဂီၢ်လီၤ. သးအတၢ်သၣ်အီၤန့ၣ် ဖီၣ်ဝဲဒၣ် being ဒီးသးအတၢ်ဟ့ၣ်စ့ၢ်န့ၣ် မ့ၢ်ဝဲဒၣ်လၢ doing ပကမၤတၢ်အဂီၢ်န့ၣ်လီၤ. ထီဒါလိာ်သးဒီးသးအတၢ်သၣ်န့ၣ် မ့ၢ်တၢ်ဖံးတၢ်ညၣ်အတၢ်မၤတဖၣ် လၢပတၢ်အိၣ်မူအပူၤန့ၣ်လီၤ. တၢ်ဖံးတၢ်ညၣ်အတၢ်မၤတဖၣ်န့ၣ်မ့ၢ် တၢ်အၢတၢ်သီအတၢ်မၤ, တၢ်မၤကမၣ်မၤခွါ, တၢ်အဲၣ်တလ့ၢ်အဲၣ်တဘီ, တၢ်သးကတၢၢ်, တၢ်ဘါတၢ်ဂီၤတၢ်ဃိာ်, တၢ်ယီၤ, တၢ်ထီဒုၣ်ထီဒါ, တၢ်အ့ၣ်လိာ်ဆိးက့, တၢ်မၤသံပှၤကညီ, တၢ်အိၣ်မူသံၣ်တၢ်သ့ၣ်တဖၣ်အံၤန့ၣ်န့ၣ် တန့ၢ်ဘၣ်သးယွၤအဘီအမုၢ်ဘၣ်. အဝဲကလၤတံ အဆၢဒိၣ် 5 အဆၢဖိ 19 ပၢၢ်လၢ 21 လီၤ. အဃိသတးန့ၣ်ဒီး တၢ်နီၤဖးတၢတမံၤန့ၣ် ပကဘၣ်အိၣ်လၢပှဲၤဒီး သးအတၤသၣ် ဒီးသးအတၢ်ဟ့ၣ်တဖၣ်လီၤ. သးအတၢ်ဟ့ၣ်တဖၣ်န့ၣ် အဝဲန့ၣ် အိၣ်ဝဲဒၣ်အကလုာ်ကလုာ်လီၤ. အဝဲန့ၣ်န့ၣ် ရိမ့ၤအဆၢဒိၣ် 12, 1 ကရံၣ်သူးအဆၢဒိၣ် 12, အ့းဖ့းစူးအဆၢဒိၣ် 4, 1 ပ့းတရူးအဆၢဒိၣ် 4 ဝဲန့ၣ်န့ၣ် သးအတၢ်ဟ့ၣ်တဖၣ်န့ၣ် တၢ်မၢဖိ, ပှၤကွၢ်တၢ်, ပှၤမၤဘျါတၢ်, ပှၤမၤလီၤလးတၢ်, ပှၤသိၣ်လိတၢ်, ပှၤပၢဆှၢတၢ်, ပှၤကတိၤတၢ်လၢပျ့ၤအကျိာ်ဝံအကျိာ်, ပှၤတဲပျးပှ့ၤအခီပညီ, ပှၤနီၤဖးသးအဆၢ, ပှၤမၤတၢ်သးခုကစီၣ်, ပှၤသဆၣ်ထီၣ်ပှၤခံ, တၢ်သ့ၣ်ညါ, တၢ်ကူၣ်သ့, တၢ်နာ်, တၢ်သးကညီၤ, ပှၤလၢအဟ့ၣ်တၢ်, ပှၤလၢအပၢဆှၢအံးထွဲကွၢ်ထွဲတၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ် 97 မံၤလီၤ. အဃိသတးန့ၣ်ဒီး ပမ့ၢ်အိၣ်ဒီးသးအတၢ်ဟ့ၣ်, ဒီးပမ့ၢ်ဒိးသူလီၤပသးလၢတၢ်အိၣ်ဖှိၣ်ညါဝဲ for Christian service လၢခရံာ်ဖိအတၢ်ဖံးသကိးမၤသကိးတၢ်ခဲလၢာ်ခဲဆ့အပူၤန့ၣ်ဒီး အဝဲန့ၣ်တၢ်အိၣ်ဖှိၣ်ကဒိၣ်ထီၣ်ဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် မူဒါဂဲၤလိာ် ဒ်သးဟ့ၣ် ကိးဂၤကိးဖိ ကီၢ်ကိးဘ့ၣ်. အဃိသတးန့ၣ်ဒီး ပကဘၣ်ဟံးန့ၢ်မူဒါ ပကဘၣ်ဂဲၤလိာ် ဒ်သးအတၢ်ဟ့ၣ်အိၣ်ဝဲအသိး ဒီးကီၢ် တၢ်အိၣ်ဖှိၣ်ပှၤကိးဂၤဒဲး, တၢ်အိၣ်ဖှိၣ်ကိးဖုဒဲးဒီးကီၢ်ကိးဘ့ၣ်ဒဲးန့ၣ်န့ၣ် အဝဲန့ၣ်န့ၣ် ကမူထီၣ်ဂဲၤထီၣ်ကဒိၣ်ထီၣ်ဝဲလီၤ. ပဝဲတနီၤပထံၣ်လီၤပသး ဒ်ပတၢ်မၤလိမၤဒိးတအိၣ်အဃိ, ပကျိၣ်ပစ့တအိၣ်အဃိ, ပသးပနံၣ်လါဂံၢ်ဘါတလၢအဃိ, ပတအဲၣ်ဒိးဟံးန့ၢ်တၢ်ခွဲးတၢ်ယာ်ဒီးမူဒါဘၣ်. John C. Maxwell စံးဝဲဒၣ်လၢ မ်ပသုတဃုထၢ လၢပသ့မၤတၢ်အသိး, ပတၢ်အိၣ်မူအံၤကဒိၣ်ထီၣ်ဝဲဒ်ပသမၢကွံာ် မ့တမ့ၢ်ဒီးကွီၤဃာ် ပတၢ်သ့မ့ၢ်တၢ်အသိး, တၢ်ကဟ့ၣ်ထီၣ်ကွံာ်တၢ်လၢအအိၣ်ဒီးပှၤခဲလၢာ်န့ၣ်လီၤ. ပတၢ်သ့မၤတၢ်လၢပသ့မၤဒိၣ်ထီၣ်အီၤတဖၣ်မ့ၢ်ဒ်အံၤလီၤ. အဃိသတးန့ၣ်ဒီး ပတသ့တမၤတၢ်အဃိဒီး ပသုတကွီၤတံၢ်ဃာ်ပသး, ပသုတ limit တံၢ်ဃာ်ပသးတဂ့ၤ. မ့ၢ်တခီန့ၣ်ဒီး ပမ့ၢ်အဲၣ်ဒိးဆၢမၤတၢ်အဃိသတးန့ၣ်ဒီး အဝဲအံၤန့ၣ်န့ၣ် တၢ်ဒိၣ်ထီၣ်ထီထီၣ်ကအိၣ်လီၤ. အဝဲန့ၣ် ပက တၢ်လၢ John C. Maxwell အဝဲတဲဝဲဒၣ် တၢ်အိၣ်ခွံမံၤအမံၤ 10 န့ၣ်လီၤ. တၢတမံၤအံၤန့ၣ်မ့ၢ်ဝဲဒၣ် responsibility capacity, အခီပညီ ဒ်တၢ်ဟ့ၣ်နၤမူဒါအသိးန့ၣ်န့ၣ် နကသ့မၤတၢ်လီၤ. တၢ်မ့ၢ်ဟ့ၣ်နၤမူဒါလၢပှၤကွၢ်သိတၢ်မၤဒီး နမ့ၢ်ဘျုးလီၤနသးအဃိသတးန့ၣ် အဝဲပကိးလၢ responsibility, စီၤအံၣ်စရ့လးဟံးန့ၢ်မူဒါလၢကဘှီထီၣ်တၢ်လုၢ်ဟံၣ်ဒီး မၤထီၣ်ဘၣ်ဝဲလီၤ. တၢ်သကဲးပဝးအတၢ်သ့မၤတၢ် character capacity န့ၣ်လီၤ. အဝဲအံၤန့ၣ် စီၤဒၤနံးယ့လး ဒီးအတံၤသကိးသ့ၣ်တဖၣ် ခီဖျိအတၢ်အိၣ်မူအသကဲးပဝးလၢအဂ့ၤသ့ၣ်တဖၣ်အဃိသတးန့ၣ်ဒီး ကစၢ်ယွၤဆိၣ်ဂ့ၤအီၤလီၤ. ဒီးသၢခါတခါန့ၣ်မ့ၢ်ဝဲဒၣ် abundance capacity, abundance capacity စံးယၤန့ၣ်န့ၣ် တၢ်လၢပှၤတဂၤန့ၣ် သ့မၤတၢ်အါမးလီၤ. ပှၤတဂၤန့ၣ်န့ၣ် သ့မၤတၢ်အိၣ်လၢ 600, 700, အခီပညီ နခွဲးသိၣ်တၢ်သ့, နလူတၢ်မုၢ်ထံသ့, နမၤကဆှီတၢ်သ့, အဝဲဆၢ နဖီအီၣ်တ့ၢ်အီၣ်တၢ်သ့, တၢ်ဝဲဆၢန့ၣ် နမ့ၢ်သ့မၤ အခီပညီန့ၣ် abundant capacity စံးယၤန့ၣ်န့ၣ် ဒ်သရၣ်ယူဒၤသၣ်န့ၣ် အဝဲသ့စံၣ်တဲၤတဲလီၤတၢ်, သ့သိၣ်လိတၢ်, သ့ကွဲးတၢ်, သ့အုၣ်အသး, သ့ကတိၤဂ့ၢ်လိာ်တၢ်ဒီးပှၤလၢ အတသ့ၣ်ညါ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဒီးလၢတၢ်နးတၢ်ဖှီၣ်အပူၤန့ၣ် သ့တူၢ်တၢ်, အဝဲဆၢန့ၣ် ပကိးလၢ abundance, abundant capacity, အဝဲန့ၣ် ပသ့မၤတၢ်အကလုာ်ကလုာ် အမျိုးမျိုးလီၤ. အဝဲန့ၣ် ဒီးလွံၢ်မံၤတမံၤန့ၣ် discipline capacity, နမ့ၢ်အိၣ်ဒီးတၢ်သိၣ်နၢၤလီၤနသး လၢနတၢ်အိၣ်မူပူၤအဃိသတးန့ၣ် နသ့မၤတၢ်အမံၤတဘျီဘျီန့ၣ် နတသိၣ်နၢၤလီၤက့ၤနသးဒီး နတၢ်ဆၢကတီၢ်သ့ၣ်တဖၣ်န့ၣ် လၢာ်ဝဲဒၣ် လၢတၢ်လၢအခီပညီတအိၣ်ဆၢန့ၣ်လီၤ. ဒီးယဲၢ်ခါတခါန့ၣ် တဲဒၣ်လၢ intentionality capacity, intentionality capacity, intentionality capacity ဒ်နသးအိၣ်တၢ်, ဒ်နသးအိၣ်တၢ် နသးဆၢဒိးန့ၢ်တၢ် နအဲၣ်ဒိးမၤတၢ်အသိးအံၤန့ၣ်န့ၣ် အဝဲ intentionality capacity အခီပညီန့ၣ်န့ၣ် ပဖိသၣ်အခါန့ၣ် ပအဲၣ်ဒိးကဲ ပှၤမၤကစၢ်ယွၤအတၢ်ဖံးတၢ်မၤန့ၣ်လီၤ. ဒီးအခီပညီန့ၣ်န့ၣ် ပအဲၣ်ဒိးကဲထီၣ်သုးခိၣ်မ့ၢ်ဂ့ၤ, ပအဲၣ်ဒိးကဲထီၣ် အခီပညီန့ၣ် ပှၤပနံာ်တၢ်ကၤတၢ်ဖိမ့ၢ်ဂ့ၤ, အဝဲ ပအဲၣ်ဒိးကဲထီၣ်ပှၤသူၣ်ဝံၣ်သးဆၢတၢ်, ပအဲၣ်ဒိးကဲထီၣ်ပှၤလိာ်ခိၣ်လိာ်ကွဲ လၢအမံၤဟူသၣ်ဖျါ အဝဲန့ၣ် intentionality capacity ပသ့မၤတၢ်လီၤ. ဒီးလၢခံတခါန့ၣ် တဲဝဲဒၣ်လၢ attitude capacity အဝဲနတၢ်ပာ်နသး, intention န့ၣ် တၢ်လၢနဆၢဒိးန့ၢ်ဘၣ်န့ၣ်လီၤ. Attitude အံၤန့ၣ် တၢ်အိၣ်သးအဖီခိၣ် နတၢ်ပာ်နသး, တၢ်ကီတၢ်ခဲကအိၣ်လီၤ. ဘၣ်ဆၣ်က့န့ၣ် လၢတၢ်ကီတၢ်ခဲအဖီခိၣ်ဝဲန့ၣ်န့ၣ် အဝဲန့ၣ်န့ၣ် Stephen Covey အံၤန့ၣ် အဝဲတဲဒၣ်လၢ habits, န habits အဖီခိၣ် န attitudes လၢတၢ်အိၣ်သးအဖီခိၣ်ဝဲန့ၣ်န့ၣ် နသ့မၤတၢ်လီၤ. ဒီးနွံခါတခါန့ၣ် risk capacity ဆိုတာန့ၣ် အဝဲနစွန့်စားတၢ်အဖီခိၣ်, တၢ်လၢပှၤမၤတသ့, ပှၤမၤတန့ၢ်, ပှၤမၤတဘူၣ်, ပှၤမၤတထီၣ်ဘး, ပှၤတအဲၣ်ဒိးမၤအီၤ, ပှၤပျံၤတၢ်, ပှၤဘၣ်ယိၣ်တၢ်အဖီခိၣ်န့ၣ် နမ့ၢ် စွန့်စား, နမ့ၢ်ဟ့ၣ်လီၤနသးဒီးမၤအီၤန့ၣ်ဒီး risk capacity န့ၣ်အိၣ်ဝဲ သရၣ်ယူဒၤသၣ်န့ၣ် သရၣ် William Carey ဆၢန့ၣ် ကဟဲဝဲဒၣ်ဆူတခီထံတခီကီၢ် အဝဲ risk capacity လီၤ. အခီပညီ သရၣ်ယူဒၤသၣ်ကဟဲထဲနကဟဲဒီးကမီဒၣ်လဲာ်န့ၣ် တမ့ၢ်တၢ်လၢအညီ, နကဟဲဆူတခီထံတခီကီၢ် ပှၤ farewell အီၤဒ်ပှၤလၢအလဲၤဆူတၢ်သံလီၤ. အခီပညီ တၢ်ဆူးတၢ်ဆါကအိၣ်, တၢ်ကီတၢ်ခဲကအိၣ်, တၢ်တလဲၤထီၣ်လဲၤထီကအိၣ်, တၢ်နးတၢ်ဖှီၣ်အကလုာ်ကလုာ်မျိုးမျိုးဒီး ပကထံၣ်လိာ်ပသးလၢမူခိၣ်လီၤ. ပှၤ farewell အီၤဒီးပှၤသးဝံၣ်တၢ်, ပှၤကွဲးတၢ်သးဝံၣ်အိၣ်ဒီးမဲာ်ထံမဲာ်နိလၢတၢ်ကထံၣ်လိာ်သးလၢခံကတၢၢ်လီၤ. အဝဲန့ၣ်န့ၣ် risk capacity လီၤ. အဝဲအံၤန့ၣ်န့ၣ်, ဒီးအဝဲအံၤန့ၣ်န့ၣ် နွံခါတခါန့ၣ်, ဃိးခါတခါန့ၣ် spiritual capacity, spiritual capacity အံၤန့ၣ် အဝဲအံၤန့ၣ်န့ၣ် သူၣ်ဝံၣ်သးကျိၤန့ၣ်, သူၣ်ဝံၣ်သးကျိၤ capacity စံးန့ၣ်န့ၣ်ဒီး ပီၣ်လဲၣ်ဝီအိၣ်လၢပမဲာ်ညါလီၤ. ပကခီတသ့တဘၣ်လၢ အဝဲန့ၣ် spirituality လီၤ. အဃိသတးန့ၣ်ဒီး ကစၢ်တဲဘၣ်စီၤမိၤၡ့ ယူာ်ထီၣ်နစုဒီး ယူာ်ထီၣ်နနီၣ်ထိး, ဒီးအခီပညီန့ၣ် ထံလၢပီၣ်လဲၣ်အဖီခိၣ်ဒီးမၤသ့ၣ်ဖးကွံာ်ထံ, အဝဲန့ၣ်န့ၣ် spirituality လီၤ. ဒ်ပစံးတၢ်အသိးန့ၣ် တၢ်တရံးဝ့ၢ်ယရံၣ်ဃိ တနံၤတဝီ တနံၤတဝီ တနံၤတဝီဝဲဆၢန့ၣ် အဝဲဆၢန့ၣ် risk, အဝဲ spirituality capacity လီၤ. နသးဝံၣ်တၢ်သးဝံၣ် နဘါထုကဖၣ်တၢ် နဖးလံာ်စီဆှံ ဒီးနပာ်စီဆှံထီၣ်နသးလၢတၢ်အိၣ်မူတၢ်ဒိၣ်ထီၣ်ဆူညါသ့ၣ်တဖၣ်န့ၣ်လီၤ. ဝံၤဒီးခွံခါတခါန့ၣ် မ့ၢ်ဝဲဒၣ်တၢ်ပာ် တၢ်ဒိၣ်ထီၣ်အတၢ်သ့မၤတၢ် growth capacity, growth capacity အံၤန့ၣ်န့ၣ် နမ့ၢ်ဖှံလီၤတၢ်ချံဒီး အခီပညီတၢ်ချံန့ၣ် မ့ၢ်လီၤဘၣ်လၢဟီၣ်ခိၣ်လိၤဒီး အဝဲန့ၣ်ကဒိၣ်ထီၣ်လီၤ. နမ့ၢ်မၤတၢ်ဂ့ၤဒီး တဘျီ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  နမ့ၢ်ပာ်နသးလၢတၢ်ဂ့ၤဒီး အဝဲ growth capacity န့ၣ် ကဒိၣ်ထီၣ်, နမ့ၢ်ပာ်နသးလၢတၢ်အၢဒီး တၢ်အၢန့ၣ်ကဒိၣ်ထီၣ်န့ၣ်လီၤ. အဝဲအံၤန့ၣ်န့ၣ် ခွံခါတခါဒီး အခါတဆံအံၤန့ၣ်န့ၣ် partnership capacity, partnership capacity အံၤန့ၣ်န့ၣ် ခီဖျိလၢပမၤသကိးတၢ်အဃိသတးန့ၣ်ဒီး အဃိသတးန့ၣ်န့ၣ် တၢ်နီၤဖးခံန့ၣ် အဝဲအံၤန့ၣ် ပတဲပဝဲဒၣ်လၢ မူဒါဂဲၤလိာ် ဒ်သးဟ့ကိးဂၤကိးဖိး ကီၢ်ကိးဘ့ၣ်အံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ် မ့ၢ်ဝဲဒၣ် တၢ်နီၤဖးသၢမံၤ စံးဘျုးသးခုလၢပှဲၤထီၣ် ခရံာ်ဘီမုၢ်သးခုကစီၣ်အံၤန့ၣ်လီၤ. အဃိသတးန့ၣ်ဒီး ပဘၣ်အိၣ်ဒီးတၢ်စံးဘျုး, ပဘၣ်သးခု, ပဘၣ်လၢထီၣ်ပှဲၤထီၣ်, အဝဲအံၤန့ၣ်န့ၣ် 2018 နံၣ်န့ၣ် အဝဲန့ၣ်န့ၣ် ပတဲလၢ ကီၢ်တကူၣ်ကပှဲၤထီၣ် 175 နံၣ်, ဒီးဖဲန့ၣ်ခံဂၤဆၢကတီၢ်န့ၣ်န့ၣ် ဖုသၣ်ဘျုၣ် အဝဲဒိးစူၢ်ဒိးဘျၢသးကပှဲၤထီၣ်အနံၣ် 200, ဒီးခဲအံၤန့ၣ် အဝဲပပာ်လီၤတၢ်တိာ်အံၤ ကီၢ်တကူၣ်န့ၣ်တၢ်တိာ် လၢပကမၤသကိး Jubilee 100 စံးဘျုးသးခုလၢပှဲၤထီၣ် ခရံာ်ဘီမုၢ်သးခုကစီၣ်အံၤန့ၣ်လီၤ. ပဘၣ်အိၣ်ဒီး အခီပညီန့ၣ် ပတၢ်တိာ် ပတၢ်မုၢ်လၢ် ပတၢ်ဆၢဒိးန့ၢ် လၢတၢ်ကလၢထီၣ်ပှဲၤထီၣ် ပကဟံးန့ၢ်ခွဲးယာ်ဒ်လဲၣ်, ပကမၤဒ်လဲၣ်, ပကမူပှဲၤဒ်လဲၣ်န့ၣ်လီၤ. အဃိသတးန့ၣ်န့ၣ် ပဝဲပှၤကညီဘျၢထံခဝ့ၡၢၣ်န့ၣ်န့ၣ် 1991 2000 န့ၣ် ပှၤကညီလၢခရံာ်အဂီၢ် 2001 ပလၢ 2010 န့ၣ် သူၣ်လီၤအါလီၤတၢ်အိၣ်ဖှိၣ်န့ၣ်လီၤ. အဝဲ planting new churches န့ၣ်လီၤ. အဝဲန့ၣ်ခံပတီၢ်တပတီၢ် ဒီးသၢပတီၢ်တပတီၢ်န့ၣ်န့ၣ် မ့ၢ်ဝဲဒၣ်တၢ်မၤလၢထီၣ်ပှဲၤထီၣ်တၢ်အိၣ်ဖှိၣ် perfecting the church တၢ်အိၣ်ဖှိၣ် ကဘၣ်လၢထီၣ်ပှဲၤထီၣ် 8,000,000 တၢ်အိၣ်ဖှိၣ်လၢအသူၣ်လီၤအသးလၢအနံၣ် 2000 အမဲာ်ညါယဲန့ၣ်န့ၣ် အဝဲဆဲန့ၣ် အနံၣ်အလါယံာ်လံ အဃိသတးကဘၣ်လၢထီၣ်ပှဲၤထီၣ် 8,000,000 တၢ်အိၣ်ဖှိၣ်လၢအသူၣ်လီၤသးလၢ 20,000 ဒီးပတုၤလၢ 20,000 ယဲန့ၣ်န့ၣ် ကဘၣ်လၢထီၣ်အခီပညီန့ၣ်ပှဲၤထီၣ် 50% အဝဲဆဲန့ၣ် ပပာ်လီၤတဂၤန့ၣ်လီၤ. ဝံၤဒီးအခဲအံၤလွံၢ်ဘျီတဘျီန့ၣ်န့ၣ် တၢ်မၤလၢထီၣ်ပှဲၤထီၣ်တၢ်အိၣ်ဖှိၣ် ဝံၤဒီး လၢခံအခဲအံၤပိာ်လၢလွံၢ်ပတီၢ်တပတီၢ်န့ၣ်လီၤ. လၢထီၣ်ပှဲၤထီၣ်လၢဘျၢထံအ mission ဒီးဘျၢထံအတၢ်မ့ၢ်တၢ် မုၢ်မဆါတနံၤညါ ပှၤကညီဘျၢထံ ဘျၢထံဆဲန့ၣ် ပှၤထံၣ်အံၣ်ထံၣ်ဆံးအီၤအဃိသတးန့ၣ် ပပာ်လီၤအနံၣ် 10 တၢ်တိာ်လၢအမ့ၢ်ဝဲဒၣ်လၢထီၣ်ပှဲၤထီၣ် လၢဘျၢထံအ mission ဒီးဘျၢထံအတၢ်မ့ၢ်တၢ်အံၤန့ၣ်လီၤ. အဃိသတးန့ၣ် တၢ်အိၣ်ဖှိၣ်ဖိကိးဂၤဒဲး ကလၢထီၣ်ပှဲၤထီၣ်ဝဲအံၤန့ၣ်လီၤ. အဃိသတးဒီးအဝဲန့ၣ်မ့ၢ်တၢ်နီၤဖးသၢမံၤတမံၤလီၤ. တၢ်နီၤဖးလွံၢ်မံၤတမံၤအံၤန့ၣ်န့ၣ် ပမူမ့ၢ်ခရံာ် တၢ်ဘျုးသံ, အခီပညီ ယဂီၢ်ယမူမ့ၢ်ခရံာ်ဒီးယသံန့ၣ် မ့ၢ်တၢ်ဘျုးလီၤ. ပမူမ့ၢ်ခရံာ် တၢ်ဘျုးသံ, သံန့ၣ်မ့ၢ်ဒၣ်တၢ်ဘျုးလီၤ. ဃ့ဃ့ဝံလုၢ်မူထီၣ်လံ. အဝဲန့ၣ် ဃ့လၢအဃ့ထီဆဲန့ၣ် ခီဖျိလၢအနၢ်ဟူဝဲဒၣ်ဝံအကလုၢ်ကထါအဃိသတးန့ၣ်ဒီး မူထီၣ်ဝဲဒၣ်အံၤန့ၣ်လီၤ. စီၤပီလူးစံးဝဲဒၣ်လၢ ယဂီၢ်ယမူမ့ၢ်ခရံာ် ဒီးယသံန့ၣ်မ့ၢ်တၢ်ဘျုးလီၤ. ပမ့ၢ်ဂဲၤလိာ်သပှၢ်ပှၢ်န့ၣ် ပသံဒၣ်လဲာ်န့ၣ်မ့ၢ်တၢ်ဘျုးလီၤ. ပမ့ၢ်ဂဲၤလိာ်သပှၢ်ပှၢ်အဃိသတးန့ၣ် ဃ့လၢအဃ့ထီသ့ၣ်တဖၣ်ဒၣ်လဲာ်န့ၣ် အခီပညီမူထီၣ်ဝဲဒၣ်လီၤ. ဝံယဃ့စက့လးစံးဝဲဒၣ်လၢ တၢ်ဃ့လၢအဃ့ထီနးမး လီၤပြံပြါလၢကစၢၢ်ကဆူးလၢနံၣ်အိၣ်လါအိၣ်တဖၣ်အပူၤအံၤ, ဝံကတိၤတၢ်ဒီးတၢ်လဲလိာ်အိၣ်ထီၣ်တဆီဘၣ်တဆီတုၤကဲထီၣ် ပှၤဂီၢ်မုၢ်ဖးဒိၣ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်ဃ့ဆဲန့ၣ်န့ၣ် ဃ့လၢနံၣ် ဃ့ထီလၢနံၣ်အိၣ်လါအိၣ်ဒီး တၢ်ဃ့ဆဲန့ၣ် တစဲဘူးအသးလၢၤဘၣ်. အခီပညီန့ၣ် ကမ့ၢ်လၢဆၣ်ဖိကီၢ်ဖိဧါ မ့တမ့ၢ်ဒီးကလံၤအူ တၢ်အူဧါ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဃ့ယဲန့ၣ်န့ၣ် ဃ့ထီဒီးအိၣ်သးဆူန့ၣ်တဘိဆူအံၤတဘိဒီး ဝံကတိၤတၢ်လၢဝံကျိာ်ဒီး ဃ့ယဲန့ၣ် စဲဘူးလီၤက့ၤအသး ခဲလၢာ်ခဲဆ့ အစုလၢအစု အခီၣ်လၢအခီၣ် အပျိၢ်လၢအပျိၢ် ဒ်န့ၣ်စ့ၢ်ခဲလၢာ်ခဲဆ့န့ၣ် လၢခံဝံကတိၤတၢ်တဘျီဒီး အခီပညီတၢ်ညၣ်ယဲန့ၣ်န့ၣ် ထူၣ်ပျၢ်ဃံကွဲ ဖံးညၣ်ယဲန့ၣ် ဟဲအိၣ်ထီၣ် ဒီးဝံကတိၤတၢ်လၢခံတဘျီဒီးအဝဲအံၤန့ၣ်န့ၣ် တၢ်အသးန့ၣ် ဟဲက့ၤနုာ်လီၤဝဲဒၣ်ဒီး မ့ၢ်ဝဲဒၣ်ပှၤဂီၢ်မုၢ်ဖးဒိၣ်လီၤ. အဃိသတးန့ၣ် ပကမၤတၢ်လၢတၢ်မူထီၣ်ဂဲၤထီၣ် တၢ်ဒိၣ်ထီၣ်ထီထီၣ်အဂီၢ်န့ၣ် ပမုၢ်လၢ်တၢ်တဘျီဃီ ပမၤတၢ်တဘျီဃီ တန့ၢ်ဘၣ် ပှၤတစိၤဘၣ်တစိၤ ပှၤတစိၤဘၣ်တစိၤ ကဘၣ်ဂဲၤလိာ် ကဘၣ်ဟံးန့ၢ်မူဒါ ဒီးကဘၣ်မၤသကိးတၢ်လၢတၢ်နာ်ကစၢ်ယွၤ တၢ်ဟ့ၣ်လီၤသးအလၢအပှဲၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပမၤလိသကိးအဆၢဒိၣ် 7 ဝံၤလံ. လၢတၢ်န့ၣ်အဃိသတး ကစၢ်ယွၤဆိၣ်ဂ့ၤက့ၤပှၤ ပတၢ်မၤလိ ခွ့စၢၤအတၢ်တိာ် ခွ့စၢၤအတၢ်မ့ၢ်တၢ် ပပှၤတကလုာ် ဒီးအတၢ်မ့ၢ်တၢ် ဒီးပှၤဒူသဝီတၢ်အိၣ်ဖှိၣ်ကီၢ် ဒီးခွ့စၢၤဒီးကီၢ်အဂုၤအဂၤ အတၢ်မ့ၢ်တၢ်ခဲလၢာ်ခဲဆ့ ကလၢထီၣ်ပှဲၤထီၣ်လၢတၢ်ဟံးန့ၢ်မူဒါ ဒီးဂဲၤလိာ်အါထီၣ်လၢယွၤအဘီအမုၢ် တၢ်သးခုကစီၣ် တၢ်ဖံးတၢ်မၤအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.